ဒီးကတဲမးလၢနၤလၢအဂ့ၤနီၤ ဂိၤမီၢ်တကိးဒီပုၢ်ဝဲၢ်ကိးဒံကိးဂၤဒဲး အဲၣ်ဒိးဟဲ update ဂုာ် ဒီပုၢ်ဝဲၢ် ကညီဖိသ့ၣ်တဖၣ်ကိးဂၤဒဲး အတၢ်ကစီၣ်တစဲးဖိဘၣ်ဃးလၢကီၢ်ကၠီၣ်တဲၣ်အထံရူၢ်ကီၢ်သဲးနီၤ. ကီၢ်ကၠီၣ်တဲၣ်အထံရူၢ်ကီၢ်သဲးခါန့ၣ် အလဲၤဝဲဒၣ်ကျဲခံဘိ ဒီပုၢ်ဝဲၢ်နီၤ. အဃိသတးန့ၣ် ပှၤတနီၤနီၤန့ၣ် အကအိၣ်ဃူဝဲပဒိၣ်, ဒီးပှၤတနီၤနီၤန့ၣ် အကပဲာ်ထံနီၤဖးဝဲဒၣ်ပဒိၣ် အခီပညီဒ်န့ၣ် တၢ်ဂ့ၢ်ကၠီၣ်တဲၣ် အတၢ်ကွဲးခိၣ်တီအတၢ်ကစီၣ်တခါအံၤန့ၣ် အလီၤပလီၢ်လိာ်သးဒီးလၢယတဲအပူၤကွံာ် မဟါတနံၤ ဘၣ်ဆၣ်သနာ်က့ အဝဲ update ထီၣ်အသးအဃိသတးန့ၣ် အဲၣ်ဒိးဟဲပာ်ဖျါထီၣ်ဂုာ်ဒီပုၢ်ဝဲၢ်က့ၤနီၤ. ဘၣ်မတၤဒ်လဲၣ် ပကစံးမးလၢပအိၣ်လၢထံတဘ့ၣ်ကီၢ်တဘ့ၣ်ဒီး တၢ်အိၣ်သးတၢ်ဟူးတၢ်ဂဲၤသ့ၣ်တဖၣ်ဒီး ပမ့ၢ်သ့ၣ်ညါ လူၤပိာ်ထွဲဒီး ကကိညါဝဲဒၣ်တစဲးနီၤ. ပမ့ၢ်တကနၣ်ဃုာ်ဘၣ်ဒီး အသ့ခဲလၢာ်ပာ်လီၤ. ဘၣ်ဆၣ်သနာ်က့နီၤ တၢ်အိၣ်သးလၢအဘၣ်ထံးဒီးပဝဲဒၣ်ကိးဂၤဒဲးလီၤနီၤ. ပကတဲမးဒီပုၢ်ဝဲၢ်လၢ အိၣ်လၢဘၣ်ကီဘၣ်ခဲဒဲကဝီၤမ့ၢ်ဂ့ၤ, အိၣ်လၢယိၤကီၢ် အိၣ်ဒီးခိၣ်ဂီၤမ့ၢ်ဂ့ၤန့ၣ် အတၢ်ဘၣ်ထွဲ အတၢ်ဒိးန့ၢ်တၢ် ကၠီၣ်တဲၣ်ကိးဝဲ ผลกระทบ နီၤ တၢ်ဘၣ်ထံးတခါအံၤန့ၣ် အအိၣ်ဝဲဒၣ် ကိးဒူၣ်ကိးကပၤဒဲးနီၤ. တမ့ၢ်ထဲလၢပှၤယိၤကီၢ်ဖိဘၣ်, ဒီးဒီပုၢ်ဝဲၢ်လၢဟဲ ဃ့မုၢ်ဟးဖျိးသ့ၣ်တဖၣ်အဂီၢ်မ့ၢ်ဂ့ၤ, အိၣ်လၢဟီၣ်ကဝီၤဒဲကဝီၤတဘျုးဘ့ၣ်နီၤ လၢဟ့အကဝီၤပူၤ, ပကတဲမး အစးထီၣ်လၢ မဲၢ်လး ဒီး အနိၣ်ဖိ အူပျဲၢ် နီၤ တဘျုးဖုပကတဲမးလၢလၢဟ့ကဝီၤလီၤနီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤလၢထံရူၢ်ကီၢ်သဲး ကီၢ်ကၠီၣ်တဲၣ်အထံရူၢ်ကီၢ်သဲးတၢ်မၤအသးဝဲန့ၣ် အဘၣ်ထံးဃုာ်ဒီးနၤဒီးပှၤအတၢ်အိၣ်မူဒီပုၢ်ဝဲၢ်နီၤ. တမ့ၢ်လၢ ကနၣ်ဃုာ်တမုာ်ဘၣ်, အတဘၣ်ဃးပှၤဘၣ်, ဒီး ပမ့ၢ်ဆိကမိၣ်ယါန့ၣ်ဒီးအဘၣ်က့ၤ အတကိၢ်တဂီၤလၢပဂီၢ်ဘၣ်. ဘၣ်ဆၣ်နာ်က့ တၢ်ကစီၣ်ကရီလၢအကဲထီၣ်သးလၢ ထံရူၢ်ကီၢ်သဲးအတၢ်ဆီတလဲသးလၢတနံၤဒီးတနံၤ တလါဒီးတလါ နီၤ တဘျီဒီးတဘျီန့ၣ်နီၤ ပမ့ၢ်လူၤပိာ်ထွဲအီၤဒီး ပကမ့ၢ်မးပှၤလၢအချုးဆၢချုးတီ တဂၤစ့ၢ်ကီးနီၤ ပကတဲမးဒ်န့ၣ်. မ့ၢ်တကနၣ်ဃုာ်ဘၣ်ဒီး ခုၣ်ယုၢ်မုၢ်ပၢၤတၢ်ဃီနီၢ်ကီၢ်န့ၣ် ဒီးမ့ၢ်အဲၣ်ဒိးကနၣ်ဒီး ကနၣ်တကွၢ်မးနီၤ. ခါအံၤန့ၣ်နီၤ ပကတဲမးလၢ ကျဲခံဘိ, ယကတဲမးလၢကီၢ်ကၠီၣ်တဲၣ်အထံရူၢ်ကီၢ်သဲးအကျဲခံဘိဒ်န့ၣ်လီၤ. ဘၣ်မတၤဒုလဲၣ်နီၤ အဝဲဒၣ်ခဲခဲအံၤန့ၣ် ဘၣ်တၢ်မၤကွၢ်ဝဲဒၣ်ပှၤထံဖိကီၢ်ဖိလၢဝ့ၢ်ဘီကီးပူၤပှၤလၢ ပကတဲမးလၢကၠီၣ်တဲၣ်သူတၢ်ကတိၤကိးဝဲ ปัญญาชน နီၤ ပှၤလၢအနုာ်ပၢၢ်နၢ်ဘှါ ဖးသ့ကွဲးသ့သ့ၣ်တဖၣ် အတၢ်ထံၣ်အတၢ်ဆၢတဲာ်န့ၣ် နီၤ ပဒိၣ်တဖုအံၤန့ၣ် ကြၢးပၢတၢ်ဒံးဧါ, တကြၢးပၢတၢ်ဒံးဘၣ်ဧါ, တကြၢးပၢလၢၤတၢ်ဘၣ်နီၤ. ဒီး အဒိးစဲးဖျိဧါ, မ့တမ့ၢ်ဘၣ်တဖျိဘၣ်နီၤ. အဝဲဒၣ် poll, poll န့ၣ်ဒုးကိးလီၤဝဲကျိာ်လီၤနီၤ. Poll ဒုး ကဘၣ်မ့ၢ် တၢ်မၤကွၢ်မး, ပှၤကိးဝဲ วิจัย နီၤ, နလဲၤဟ့ၣ်လီၤပှၤလံာ်တဘ့ၣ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 ် ဒီးနမၢပှၤအဂၤပှဲၤကယၤလဲၣ်, ဟ့ၣ်တၢ်အဒိနီၤ လၢတၢ်လီၢ်တတီၤဂ့ၤတတီၤဂ့ၤလၢဝ့ၢ်န့ၣ် အိၣ်တဘျုးဝ့ၢ်, ပှၤဂီၢ်မုၢ်အါဂၤအကျါန့ၣ် နလဲၤဟ့ၣ်လီၤပှၤလံာ်ဒီး နဃ့ဝံသးစူၤ နမၢပှၤသိတၢ်ဆၢကတီၢ်တကၠိၢ်ဖိ အဝဲဒၣ်ခီမးန့ၢ်က့ၤနၤ, ယထံၣ်ဒ်လဲၣ်, ယထံၣ်ဒ်လဲၣ်, ယထံၣ်ဒ်လဲၣ်. အဝဲန့ၣ်နီၤ poll န့ၣ် ခံခါ, တၢတခါန့ၣ် မ့ၢ်ဝဲဒၣ်ပဒိၣ်အဖိ ပဒိၣ် ကီၢ်ကၠီၣ်တဲၣ်အပဒိၣ်အတၢ်မၤကွၢ်န့ၣ် တဲဝဲဒၣ် ကီၢ်ခိၣ်စ့းထါထဝံစံးန့ၣ် အိၣ်ဒံးဝဲဒၣ်လၢအလီၢ်အလၤန့ၣ် ကြၢးဝဲဘၣ်ဝဲဒၣ်တကံဒံ ဒိးစဲးဝဲဒၣ်ဖျိန့ၣ်လီၤ. နလဲၤကွၢ်လီၤလၢနံၣ်ဒၣ်ဖိဒီး နံၣ်ဒၣ်ဖိနီၤ န့ၣ် အဝဲဒၣ်လဲၤကဒီးတခီဒ့တခီပၤနၤ ဒီပုၢ်ဝဲၢ်တဲဝဲဒၣ်လၢ ထံရူၢ်ကီၢ်သဲးလၢကီၢ်ကၠီၣ်တဲၣ်န့ၣ် လီၤတသရူးက့ၤဝဲလၢအလီၢ်ခံဒိၣ်မး, တၢ်ပၢတၢ်ပြးလၢအမ့ၢ်န့ၢ်ခိၣ်မ့ၢ်န့ၢ်နၢ်ဒ်အံၤဒုး အလဲၤထီၣ်လဲၤထီဝဲဒၣ် ကခါထီၣ်ခီၣ်ဆူ democracy န့ၣ် တမ့ၢ်တၢ်လၢအညီဘၣ်. အခီပညီအဲၣ်ဒိးတဲဝဲဒၣ်လၢ ပဒိၣ်တဖုဒိးစဲးတဖျိဘၣ်, ခံကပၤန့ၣ်ဒ်ဧါနီၤ. ဒီးဂီၤမီၢ်တကိးတခီညါအံၤ ယကွၢ်ဘၣ်ယၤဒီပုၢ်ဒီဝဲၢ်သ့ၣ်တဖၣ် အဲၣ်ဒိးကနၣ်ဝဲဒၣ်ကီၢ်ကၠီၣ်တဲၣ်ထံရူၢ်ကီၢ်သဲးအါတစဲးဖိဒီး တလိၣ်ဘၣ် ကၠီၣ်တဲၣ်ယိၤတၢ်ကတိၤတဲဝဲ ကၠးပၢ်နီၤ, အခီပညီန့ၣ်နီၤ ဒီပုၢ်ဝဲၢ်အဲၣ်ဒိးနၢ်ဟူအဲၣ်ဒိးသ့ၣ်ညါဒီး ယကသရဲလီၤ. ယဲဒၣ်န့ၣ် ယတပျံၤတၢ်ဘၣ်. ပတဲမးလၢ ပမ့ၢ်ပှၤမၤတၢ်ကစီၣ် ပမ့ၢ်ပှၤတဲတၢ်ကစီၣ် ပတဲလၢတၢ်ကစီၣ်ဒီးတၢ်မ့ၢ်တၢ်တီအဖီခိၣ်လီၤ. တၢ်ကီတၢ်ခဲဒုး တၢ်လီၤပျံၤလီၤဖုးဒုးအိၣ်ဒၣ်ခီ, ဘၣ်မနုၤလဲၣ် ထံကီၢ် ကီၢ်ကၠီၣ်တဲၣ်ပူၤ အတမ့ၢ်စ့ၢ်ကီးထံကီၢ်လၢ democracy 100% ဘၣ်, ပတဲမးလိၤလိၤနီၤ. ဘၣ်ဆၣ်သနာ်က့ဒီး အမ့ၢ် ပတဲယလဲၣ် ပမ့ၢ်တၢ် တၢ်နီၤဖးတခါနီၤ တၢ်ခၢၣ်စးတခါလၢပကတဲသကိးတၢ်ဂ့ၢ်တၢ်ကျိၤဒီး ပကဒုးနၢ်ဟူဘၣ်ဒီပုၢ်ဒီဝဲၢ်သ့ၣ်တဖၣ်နီၤ. အမ့ၢ်ဘၣ်ကဲထီၣ်တၢ်လီၤပျံၤလီၤဖုးအဒိၣ်အဆံးဧါ, ဘၣ်ဆၣ်သနာ်က့တလိၣ်ဘၣ်နီၤ. ဒ်သိးပှၤအံၤဒီးတၢ် ပှၤကညီတဖုအံၤ တၢ်ပအိၣ်လၢကီၢ်ကၠီၣ်တဲၣ်ပူၤဒီး မၤသး အတၢ်ဟ့ၣ်ပှၤတၢ်ခွဲးတၢ်ယာ်ဒီးအိၣ်က့ၤနီၤ, တၢ်ဆီၣ်တံၢ်မၤနၢၤပှၤဒီးအိၣ်က့ၤ. အဃိသတးန့ၣ် တၢ်လၢအကြၢးဟဲပာ်ဖျါထီၣ်သ့ၣ်တဖၣ်န့ၣ်ဒီး ယတသုးစ့ၢ်ကီးဘၣ်နီၤ လၢဒီပုၢ်ဝဲၢ်ကညီဖိအဂီၢ် ယတဲမးဒ်န့ၣ်လိၤလိၤနီၤ. ယခံတခါတအိၣ်တၢ်နီတမံၤဘၣ် ဒီပုၢ်ဝဲၢ်နီၤ, အိၣ်နီတမံၤဘၣ်. ပှၤဒိၣ်ပှၤထီလၢကအိၣ်လၢယလီၢ်ခံတအိၣ်နီတဂၤဘၣ်. ဘၣ်ဆၣ်သနာ်က့နီၤ လၢတၢ်ခွဲးတၢ်ယာ်အဂီၢ် လၢတၢ်တဘျုးကပၤအဂီၢ်န့ၣ် ယကျဲးစၢးဟူးထီၣ်ဒီး တဲာ်ညဲ ဟူးထီၣ်ဒီး ပာ်ဖျါထီၣ်နီၤ. တမ့ၢ်ထဲလၢယမၤတၢ်ကစီၣ်အခါဘၣ်နီၤ, လၢယတတဲတၢ်ကစီၣ်ဒံးဘၣ်, လၢယတမၤ YouTube channel အခါဒံးဘၣ်, ဘၣ်ဆၣ် အခါဖဲန့ၣ်န့ၣ် ယမ့ၢ်ပှၤတဂၤစ့ၢ်ကီးလၢအကျဲးစၢး ဂဲၤပျုၢ်ဂဲၤဆှးလၢ အပဒီပုၢ်ဝဲၢ်ပှၤကညီဖိအဂီၢ်ထီဘိတဘိယူၢ်ဃီလီၤ. တၢ်မ့ၢ်တၢ်ဒီး တၢ်တခါန့ၣ် မ့ၢ်တဲဒီး ပကတဲမးလၢ ပှၤဝဲဟဲပရိအသုးန့ၣ်မး, နတဘၣ်နီတမံၤဘၣ်နီၤ. ဒီးပကလဲၤဒီးလၢ မ့မ့ၢ်လၢပဒိၣ်တၢ်ဂ့ၢ်န့ၣ် အဝဲပဲာ်ထံနီၤဖးဝဲဒၣ် ဒီးတၢ်ကစီၣ်န့ၣ် ဖျါထီၣ်ဝဲဒၣ်ဒ်န့ၣ် အဝဲတကပၤန့ၣ် တဲဝဲဒၣ်လၢပဒိၣ်န့ၣ် ဒီးစဲးဖျိ နီၤ, ကီၢ်ကၠီၣ်တဲၣ်ပဒိၣ်အဝဲတပၤတဲဝဲတဖျိဘၣ်နီၤ. ပကက့ၤကွၢ်ဒီးလၢဖံထါအဂ့ၢ်တစဲးဖိနီၤ, ပကတဲမး ပမ့ၢ်တဲမးတၢ်ကစီၣ်တခါအံၤ အဝဲဟဲဆီၣ်သနံးဝဲဒၣ်ဖံထါဒီးစံးထါခံဂၤလီၤ. တၢ်ဂ့ၢ်ခါအံၤန့ၣ် လၢအကတၢၢ်န့ၣ် ယကဟဲက့ၤပဲာ်ထံနီၤဖးဂုာ်ဒီပုၢ်ဝဲၢ်တစဲးဖိ ဘၣ်မတၤလၢတၢ်ဂ့ၢ်ဒ်န့ၣ် အဘၣ်အိၣ်ထီၣ်သး ဘၣ်မနုၤလၢတၢ်ကစီၣ်န့ၣ် အဘၣ်ဟးထီၣ်ဒ်အံၤလဲၣ်နီၤ. အဃိသတးန့ၣ် တမ့ၢ်လၢပလီၤသ့လီၤဘၣ်သးဘၣ်မး ဒီပုၢ်ဝဲၢ်နီၤ, တၢ်လၢပနၢ်ပၢၢ်သ့ၣ်ညါဒီး ပတရၢကွၢ်ဒီး ပသ့ၣ်ညါနၢ်ပၢၢ်အီၤဒီး ပကြၢးလၢဟ့ၣ်ခီဟ့ၣ်နီၤလိာ်သးဒ်န့ၣ်လီၤ. အတမ့ၢ်တၢ်လီၤဆီလီၤထိၣ်ဒ့ၣ်နီတမံၤဘၣ်. ဖံထါန့ၣ်နီၤ ပာ်ဖျါထီၣ်ကဒီးဝဲ update တၢ်ကစီၣ်နီၤ အဝဲဒၣ် ကၠီၣ်တဲၣ်ကိးဝဲဆူၣ် အဝဲဒၣ်န့ၣ် ကီၣ်တၢ်ဝဲဒီးပြၢဝဲဒၣ်တၢ်ဂ့ၢ်န့ၣ် နခွံခါ ဒ်သိးလၢယတဲပူၤကွံာ် ဘၣ်ဆၣ်တနံၤညါတၢ်ကစီၣ်ဒီး ဟဲထီၣ်ကဒီးကိၢ်ကိၢ်လၢၤလၢၤဒီး အဲၣ်ဒိးဟဲ update ဂုာ်ဒီပုၢ်ဝဲၢ်ကဒီးတထံၣ်ဒီးနီၤ. တဲဝဲဒၣ်ကၠီၣ်တဲၣ်သူတၢ်ကတိၤတဲဝဲ ဆူၣ် ประเด็นต่อประเด็น နီၤ တၢ်ဂ့ၢ်တခါဒီးတခါလီၤ. ဘၣ်တၢ်ပဲာ်ဝံပဲာ်နါအီၤလၢအမ့ၢ်ပှၤလၢအမၤ အကထုးလီၤမၢ်ဒီးမၤလီၤပှီၢ်ကွံာ်တၢ်ပၢတၢ်ပြးလၢကီၢ်ကၠီၣ်တဲၣ်ပူၤလၢအမ့ၢ် democracy အိၣ်ဒီးလိၣ်ဒီးပၢ် ဖံထါဃီန့ၣ် တဲဝဲဒၣ်တမ့ၢ်ဘၣ်နီၤ. တၢ်လၢသးမၤဒီးသးဖွဲ့စည်းသ့ၣ်တဖၣ်ဒီး Move Forward Party အတၢ်မၤန့ၣ် မ့ၢ်ဝဲဒၣ်တၢ်မၤဂ့ၤမၤစၢၤထီၣ်က့ၤဝဲဒၣ် မၤအိၣ်ဃူဝဲနူၢ်ထီပြးသးတၢ်ခီနီၤ, အိၣ်ဃူဝဲဒၣ်လိၣ်ပာ်တၢ်ခီ, ကဟုကယာ်ဝဲလိၣ်ပာ်တၢ်ခီ. ဘၣ်မတၤဒ်လဲၣ်လၢသုတနၢ်ပၢၢ်အီၤဒီး သုနၢ်ပၢၢ်ကမၣ်ဝဲတၢ်တခါအံၤန့ၣ်လဲၣ်နီၤ. ဖံထါန့ၣ် ပာ်ဖျါထီၣ်ဝဲဖးထီညါ OK မ့မ့ၢ်ဒ်န့ၣ်ကက့ၤကွၢ်က့ၤခါန့ၣ် ဖံထါန့ၣ် ဘၣ်တိဝဲဒၣ်တၢ်ဒုးတခါအံၤဒီးမတၤတဂၤလဲၣ်. အဝဲန့ၣ်န့ၣ် တၢ်သံကွၢ်အိၣ်ထီၣ် ဘၣ်မတၤဒ်လဲၣ်လၢအကဘၣ်ဒုးဒီးမတၤတဂၤလဲၣ်. တမ့ၢ်ပှၤနီတဖုဘၣ်, တမ့ၢ်ပှၤထံဖိကီၢ်ဖိဘၣ်. အခဲခါအံၤန့ၣ် ပကတဲမးလၢတၢ်အိၣ်ဖျါနီၤ, မ့မ့ၢ်လၢတၢ်သဒၢဒုး ကအိၣ်ဝဲတကဘျုးကပၤ ဘၣ်ဆၣ်ဖဲတၢ်အိၣ်ဖျါန့ၣ် ဖံထါန့ၣ် ဘၣ်ဒုးဝဲတၢ်ဒီး ကၠီၣ်တဲၣ်သူတၢ်ကတိၤကိးဝဲ กกต. กรรมการการเลือกตั้ง နီၤ, မ့ၢ်ဝဲဒၣ်ကမံးတံာ်တဖုလၢ အအိၣ်ဒီးမူဒါလၢတၢ်ဃုယွဲခိၣ်နၢ်တဘျီလၢ်လၢ် လၢကီၢ်ကၠီၣ်တဲၣ်ပူၤ ကီၢ်ကၠီၣ်တဲၣ်အခၢၣ်စး အဝဲဒၣ်န့ၣ် မ့ၢ်ဖံထါဘၣ်ဒုးတၢ်ဒီးပှၤတဖုအံၤ လၢအတၢၢ်ဝဲဒၣ်ဖံထါဒီးအဖါတံၢ်သ့ၣ်တဖၣ်န့ၣ် လၢပှၤ ကျဲးစၢးမၤလီၤပှီၢ်ဝဲဒၣ် လိၣ်ပာ်တၢ်ပၢတၢ်ပြးလၢအအိၣ်ဒီး democracy န့ၣ်လီၤ. Democracy နီၤ. အဃိသတးန့ၣ် ဖံထါခီန့ၣ် တတူၢ်စိဘၣ်ဃုဝဲဒၣ်ပီၢ်ရီန့ၣ် လၢထံချၢကီၢ်ချၢလၢအဖျဲးဖျဲး ခိးကနၣ်ဝဲမးနီၤ. ဒ်သိးယတဲလၢမဟါတ clip န့ၣ်နီၤ လၢ 12 သီခဲကီၢ်အံၤ မုၢ် 3 နံၤ နခိးကနၣ်ကွၢ်ပၠးကွၢ် တၢ်ကဆီတလဲသးတမံၤမံၤဧါ. ဘၣ်ဆၣ်တၢ်စံၣ်ညီၣ်တဲာ်န့ၣ် တမ့ၢ် 12 သီဘၣ်. ဘၣ်ဆၣ်သနာ်က့ ဘျီၣ်ဒိၣ်ကရူၢ် စံၣ်ညီၣ်ကွီၢ်ဘျီၣ်ဒိၣ်ကရူၢ်န့ၣ် ကအိၣ်ဖှိၣ်လိာ်သးဒီးကဟဲပာ်ဖျါထီၣ်ဝဲလၢကစံၣ်ညီၣ်တဲာ်ဝဲဒၣ်ဖံထါဒီး Move Forward Party န့ၣ် မုၢ်နံၤမုၢ်သီဖဲလဲၣ်တနံၤလဲၣ်. ဒီးဖံထါန့ၣ် တဲအါထီၣ်ကဒီးဝဲ ထံကီၢ်တၢ်သိၣ်တၢ်သီတၢ်ဘျၢလၢကီၢ်ကၠီၣ်တဲၣ်ပူၤန့ၣ် တမ့ၢ်လၢပတအၢနၢ်ကၢ်ကီၢ်က့ဘၣ်, ပဃုသ့ၣ်ညါမးလီၤတံၢ်လီၤဆဲး. ပသ့ၣ်ညါလၢ ศาลรัฐธรรมนูญ န့ၣ် တအိၣ်ဒီးအတၢ်စိတၢ်ကမီၤလၢအကဖျိးကွံာ်ဝဲဒၣ် party ဘၣ်. ပမ့ၢ်တဲလၢကညီကျိာ်န့ၣ် ပဃုသ့ၣ်ညါဒီးပနၢ်ပၢၢ်အီၤလီၤတံၢ်လီၤဆဲးလၢ အဝဲဒၣ် စံၣ်ညီၣ်ကွီၢ်ဘျီၣ်ဒိၣ်ကရူၢ်တဖုအံၤန့ၣ် အတအိၣ်ဒီးတၢ်ခွဲးတၢ်ယာ်လၢကစံၣ်ညီၣ်ဒီးကမၤဟးဂီၤဝဲဒၣ် party နီတဖုဘၣ်န့ၣ်လီၤ. အဝဲန့ၣ် မ့ၢ်ဖံထါအတၢ်ကတိၤစဲနီၤ, ဒီးလံာ်လၢဆှၢဝဲဒၣ် စ့ပၠးဝဲဒၣ်လၢ အဝဲဒၣ်စံၣ်ညီၣ်ကွီၢ်အအိၣ်န့ၣ် အိၣ်ဝဲဒၣ် 73,000 တၢ်စှၤဘၣ်နီၤ, စ့ပၠးဝဲဒီးကတီၤဃာ်ဝဲဒၣ် အပီၢ်ရီလၢကီၢ်ကၠီၣ်တဲၣ်ပူၤ လီၤဆီကတီၤပီၢ်ရီလၢကီၢ်ချၢလၢ ယဆိကမိၣ်ကမ့ၢ်ကီၢ်အမဲရကၤ Germany နီၤ, ယဆိကမိၣ်သးပီၢ်ရီတခါအံၤန့ၣ် အကမ့ၢ်ဝဲဒၣ် Germany ဘၣ်မနုၤလဲၣ် ကီၢ်ကၠီၣ်တဲၣ် အထံကီၢ်တၢ်သိၣ်တၢ်သီတၢ်ဘျၢတၢ်ပၢတၢ်ပြးယါန့ၣ် အဟံးန့ၢ်ဝဲဒၣ်လၢ Germany ဒီး England နီၤ, ဖံထါမ့ၢ်ဟံးန့ၢ်ဘၣ်ဖုး အပီၢ်ရီန့ၣ် ကဘၣ်မ့ၢ် Germany မ့တမ့ၢ်ဘၣ် England လီၤ. ပီၢ်ရီလၢအဖျဲးန့ၣ် အဝဲဒၣ်န့ၣ် အဝဲသ့ၣ်နာ်လီၤန့ၢ်အသးစ့ၢ်ကီးလၢ တၢ်ကမၣ်တအိၣ်ဘၣ်နီၤ, တၢ်ကမၣ်ဒ်တအိၣ်ဘၣ်. ဒီးဖံထါန့ၣ် စံးကဒီးဝဲဒၣ်ဒ်အံၤ ဒီပုၢ်ဝဲၢ်သ့ၣ်နီၤ, တဲဝဲဒၣ် တၢ်ဆၢတဲာ် စံၣ်ညီၣ်ပှၤအတၢ်ကမၣ်ဒီးဖျိးကွံာ်ဝဲဒၣ်ပှၤအ party န့ၣ် မ့ၢ်တၢ်မၤလၢအအၢအသီ ဒီးအစုဆူၣ်ခီၣ်တကးနီၤ, ပကတဲမးဒ်န့ၣ် မ့ၢ်တၢ်မၤလၢအရ့ဒိၣ်ကတၢၢ်လၢတၢ်လီၢ်ခံကတၢၢ်လီၤ. အါတက့ၢ်န့ၣ် ပှၤတမၤကြီဝဲလၢတၢ်မဲာ်ညါဘၣ်. ပှၤကဟ့ၣ်ဝဲတၢ်ကမၣ်လၢအခိၣ်အဃၢၤ တၢ်ကမၣ်မ့ၢ်အိၣ်န့ၣ် အဖံထါန့ၣ် အဲၣ်ဒိးတဲဝဲဒၣ်လၢတၢ်ကမၣ်န့ၣ် တအိၣ်ဒၣ်နီတမံၤဘၣ်နီၤ, မ့ၢ်တၢ်သူၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤဒီး တၢ်ဒုးအိၣ်ထီၣ်ဝဲတၢ်မူးတၢ်ရၢ်ဒ်သိးလၢကမၤဟးဂီၤဝဲဒၣ်ပ party န့ၣ်လီၤ. ကနၣ်ဒီးကွၢ်သုနီၤ, 12 သီခဲကီၢ် ယအၢၣ်လီၤဒီပုၢ်ဝဲၢ်လၢယကဟဲစ့ပၠးဒီးတပျၢ်ဒီးဖဲ 12 သီန့ၣ် တၢ်မၤသးဒ်လဲၣ်. ဘၣ်ဆၣ်သနာ်က့ တနံၤညါအံၤ ခီဖျိလၢတၢ်ကစီၣ် update အသးအဃိသတးဒီး ဟဲပာ်ဖျါထီၣ်ဂ့ၤဒီပုၢ်ဝဲၢ်တဘျီဒီးယၤန့ၣ် OK ယၤနီၤ, ဂိၤမီၢ်တကိးဒီပုၢ်ဝဲၢ်ကညီဖိသ့ၣ်တဖၣ် ဘၣ်မတၤဒ်လဲၣ်လၢယဟဲတဲဒၣ်န့ၣ် အမၤသးအဘံဘူတစဲးဖိပှၤအဂၤအါဒိၣ်မး. တနံၤညါယဟံးန့ၢ်ဝဲတၢ်ကစီၣ်န့ၣ် လၢတၢ်ကစီၣ်သန့န့ၣ် တဘျုးသန့ညါ အဃိသတးန့ၣ် ယကဟဲတဲ ယကဃါဃုာ်ညီ မ့မ့ၢ်တဲ မိၢ်ဂံၢ်တိဒီးညၣ်အုၣ်ထံဧါဒီးတၢ်ဒိးချီ မတၤသ့ၣ်န့ၣ် ကကျီၣ်ကျဲဃုာ်ဝဲတစဲးဖိနီၤ. တအဲၣ်ဒိးတဲတခါဝံၤတခါဘၣ် ပတဲ ဟဲပာ်ဖျါထီၣ်ဂ့ၤဒီပုၢ်ဝဲၢ်ဒီး ယအဲၣ်ဒိးစံးပၠးညီလၢတပျၢ်နၢ်ဃီလၢနၢ်ပၢၢ်ညီသ့ညီနီၤ. တၢ်ကစီၣ်သၢခါလွံၢ်ခါန့ၣ် ယဟဲပာ်ဖှိၣ်ဃုာ် အမၤသးဒ်န့ၣ်မ့ၢ်နီၤ. နာ်က့တၢ်ကစီၣ်သန့ဒုးအိၣ်ဝဲတဘျုးသန့သၢ တပှ့ၤမံၤပှ့ၤသၣ်ဘၣ် ဘၣ်ဆၣ်သနာ်က့ဒီး ဒီပုၢ်ဝဲၢ် ဃ့ဝံသးစူၤလၢဂိၤမီၣ်တကိး ဒီပုၢ်ဝဲၢ်ကညီဖိသ့ၣ်တဖၣ်ကနၢ်ပၢၢ်ယၤနီၤ. ဒီးဖံထါန့ၣ် စံးကဒီးဝဲဒၣ်နီၤ ကမံးတံာ် ဘၣ်ဃးလၢတၢ်ဃုထၢခိၣ်နၢ်ခါအံၤန့ၣ် ဒိးန့ၢ်တၢ်စိတၢ်ကမီၤဖဲလဲၣ်နီၤ. အဝဲန့ၣ်မ့ၢ်တၢ်သံကွၢ် မတၤဟ့ၣ်အီၤတၢ်စိတၢ်ကမီၤလဲၣ်. အဝဲန့ၣ်ပမ့ၢ်ဒုးအိၣ်ထီၣ်တၢ်သံကွၢ်ဒ်န့ၣ်ဒီး နၤမ့ၢ်ဂ့ၤ ပှၤမ့ၢ်ဂ့ၤ ပစံးဆၢအီၤဘၣ် ဒ်သိးလၢအပူၤကွံာ်နီၤ, ဒ်သိးလၢအပူၤကွံာ်လၢယပဲာ်ထံနီၤဖးတၢ်ကစီၣ်ဒီး တၢ်ပဲာ်ထံနီၤဖးသ့ၣ်တဖၣ်န့ၣ် အဝဲဒၣ်ပှၤအိၣ်လွံၢ်ဖု, ပှၤလွံၢ်ဖုလၢဒိၣ်စိဒိၣ်ကမီၤ, အဝဲမ့ၢ်ပှၤလၢအဒိၣ်စိဒိၣ်ကမီၤ ဒီးကဘၣ်ဟ့ၣ်ဝဲ အဝဲဒၣ်ကမံးတံာ်ဖုအတၢ်စိတၢ်ကမီၤန့ၣ်နီၤ. OK ပှဲၤန့ၣ်လီၤ. တတဲအါလၢၤဘၣ် လဲၤဒီးလၢအမဲာ်ညါ, လဲၤကဒီးလၢဖါတံၢ်ထၣ်စံးတဂၤ ဒီပုၢ်ဝဲၢ်သ့ၣ်နီၤ, အဝဲဒၣ်ပှၤပဲာ်ဝံပှဲၤနါအီၤဒီးပှၤ ဆီၣ်သနံးအီၤဒီးပှၤတၢၣ်အီၤန့ၣ် နးဒိၣ်မးခါခါအံၤန့ၣ် ဘၣ်ဆၣ်သနာ်က့ အဝဲဖဲတနံၤညါအံၤ အဝဲဟးထီၣ်စံးကတိၤလီၤဝဲတၢ်ကစီၣ်တခါတဲဝဲဒၣ် ယဟးက့ၤလံ တဲထံလီၤ ယဟဲက့ၤလံ. အခီပညီန့ၣ် အဝဲနာ်လီၤန့ၢ်ဝဲအသးလၢ အကဖ့စ့က့ၤဝဲအတၢ်ကီတၢ်ခဲဒီးတၢ်ဂ့ၢ်တၢ်ကျိၤလၢပှၤတၢၣ်အီၤသ့ၣ်တဖၣ်န့ၣ် အမၤဝဲဒၣ်သ့. အခီၣ်ထံးခီၣ်ဘိန့ၣ် မ့ၢ်ဖီၣ်လီၤစုဒီး ဖံထါအ party လၢမ့ၢ် Move Forward Party ဒီး ဖုၣ်ထါ party န့ၣ် မ့ၢ်တၢ်လၢအဝံၤ အဝဲဒၣ် ပတဲမး လဲၤလီၤတဲာ်လၢပှၤဘၢပူၤတစဲးဖိ, လဲၤလီၤတဲာ်လၢပှၤထၢၣ်ပူၤတစဲးဖိဘျီန့ၣ် ထုးထီၣ်ကဘၣ်က့ၤအသးကီဒိၣ်မး. မ့ၢ်ဖီၣ်လီၤစုခံဖုန့ၣ် တၢ်ကီတၢ်ခဲလၢ သုးအတၢ်စိတၢ်ကမီၤမ့ၢ်ဂ့ၤ ဒီးပှၤဒိၣ်စိဒိၣ်ကမီၤလၢ အထဲဃာ်ပဒိၣ်မ့ၢ်ဂ့ၤန့ၣ် မၤအီၤတသ့နီတမံၤဘၣ်. အခီၣ်ထံးန့ၣ် အဝဲဒၣ်န့ၣ် တမၤသကိးတၢ်ဒီးဖံထါ party ဘၣ်အဃိသတးန့ၣ် တၢ်ကီတၢ်ခဲန့ၣ် ပှၤဂဲၤအီၤ ပှၤကမၤလီၤတဲာ် ပှၤကမၤဟးဂီၤဖံထါဒီး ဘၣ်ဃုဝဲဒၣ်ဒီး party ထါစံးန့ၣ်လီၤ. ဝဲဒၣ်န့ၣ် မ့ၢ်တၢ်မ့ၢ်တၢ်တီလၢပဟဲတဲအီၤဘူၣ်နီၤ. ဘၣ်မနုၤလဲၣ် တၢ်ကစီၣ်သန့သ့ၣ်တဖၣ်န့ၣ် ဟးထီၣ်တဲဝဲဒၣ်အါဒိၣ်မးနီၤ. ထါစံးစံးကဒီးဝဲဒၣ်ဒ်အံၤ တဲဝဲဒၣ် မ့ၢ်တၢ်အီၣ်ကမၣ်ဘၣ်သ့ၣ်သၣ် ဒီးမ့ၢ်တၢ်ကအီၣ်ကမၣ်ဘၣ်သ့ၣ်ပၢ်သံအသၣ် ပကတဲမးသ့ၣ်သၣ်လၢအိၣ်ဒီးစုၣ်မး တဲဝဲဒၣ် ကနၣ်မုာ်ယဲနီၤ ဒီပုၢ်ဝဲၢ်သ့ၣ်, မ့ၢ်တၢ်ကအီၣ်ကမၣ်ဘၣ်သ့ၣ်ပၢ်သံအသၣ်လၢအိၣ်ဒီးအစုၣ်, အအိၣ်ဒီးတၢ်စုၣ် အဃိသတးန့ၣ်နီၤ အဝဲဒၣ်န့ၣ် နာ်လီၤန့ၢ်အသးလၢအကဖ့စ့က့ၤဝဲ ကရဲၣ်ကျဲၤဃုကျဲဟးထီၣ်က့ၤလၢအနီၢ်ကစၢ်အဂီၢ်ဒီးအ party အဂီၢ်န့ၣ် သ့ဝဲဒၣ် အဝဲနာ်လီၤန့ၢ်ဝဲအသးဒ်န့ၣ်, ဘၣ်ဆၣ်သနာ်က့ ဘၣ်ခိးကွၢ်ဒံးနီၤ, အဝဲတၢ်စိတၢ်ကမီၤန့ၣ် အဆူၣ်အစၢ် အကနၢၤဖဲလဲၣ်တပၤလဲၣ်ဒုး ပတယာ်တဘၣ်ဘၣ်, ဘၣ်ဆၣ်ထံဖိကီၢ်ဖိဒုး ဟ့ၣ်ဂံၢ်ဘါပှၤလၢအဘၣ်တကပၤလီၤ. တဟ့ၣ်ဂံၢ်ဘါ အဝဲသုးထီၣ်ပၢတၢ်စိကမီၤဘၣ်. ခါခါအံၤန့ၣ် သုးန့ၣ် အဲၣ်ဒိးသ့ကဒီးဝဲတၢ်စိတၢ်ကမီၤတဘျီဒီး ဘၣ်ဆၣ်သနာ်က့ ကွၢ်လၢထံဖိကီၢ်ဖိ အတၢ်ဟူးတၢ်ဂဲၤ ဒီးထံဖိကီၢ်ဖိအတၢ်ဟ့ၣ်ထီၣ်အတၢ်ထံၣ်သ့ၣ်တဖၣ်န့ၣ် မၤသးဒ်သိးလၢအကွဲးန့ၣ် တလီၤဖျီၣ်လၢအဝဲသ့ၣ်အဂီၢ်လၢၤဘၣ်နီၤ. အကွဲးန့ၣ် အစံးတပ့ၤလၢသုးကသ့တၢ်စိတၢ်ကမီၤအဂီၢ်လၢၤဘၣ်. ဆၢကတီၢ်ခါအံၤန့ၣ် ကတဲမးလိၤလိၤနီၤ. ပကလဲၤကနၣ်ဒီး ဖါတံၢ် ထၣ်စံး ၡံနဝၣ် အတၢ်ကတိၤဆူမဲာ်ညါတထံၣ်ကဒီး ဒီပုၢ်ဝဲၢ်နီၤ တဲဝဲဒၣ်ဒ်အံၤနီၤ, သးတၢ်ကမၣ်န့ၣ် တအိၣ်နီတမံၤဘၣ်. ဒီးမ့ၢ်ကဒၣ်ယဲၢ်နီၢ်ကီၢ်ဒီး ပကွၢ်ဖါတံၢ်တဂၤဒီး အကဲဝဲဒၣ်ကီၢ်ခိၣ်န့ၣ် တၢ်ကမၣ်တအိၣ်ဘၣ်ဒၣ်ယဲၢ် လဲၤအိၣ်ဖှိၣ်ဒီးပှၤသ့တၢ်စိတၢ်ကမီၤလၢအလီၢ်ခံကဒၣ်ယဲၢ်. ဘၣ်ဆၣ်သနာ်က့နီၤ အဝဲတဲ ပှၤဟ့ၣ်အီၤတၢ်ကမၣ်သ့ၣ်တဖၣ်န့ၣ်ဒီး ပကွၢ်က့ၤဒီး မ့ၢ်အမ့ၢ်တမ့ၢ် ထံရူၢ်ကီၢ်သဲးဒုး ပခီတတုာ် ပီၢ်တဂၤက့ဘၣ်နီၤ ဒီပုၢ်ဝဲၢ်သ့ၣ်. ဒီးထၣ်စံးစံးဝဲ ယတၢ်ကမၣ်တအိၣ်နီတမံၤဘၣ်နီၤ တဲဝဲဒၣ်. ဒီးခံမံၤတမံၤန့ၣ် စံးကဒီးဝဲတၢ်ကစီၣ်န့ၣ် ဒုးအါထီၣ်သးတၢ်ကမၣ်လီၤ. နကနၣ်ပၠးဝဲနီၤ ပှၤမၤတၢ်ကစီၣ်ဖိသ့ၣ်တဖၣ်န့ၣ် ဒုးအါထီၣ်သးတၢ်ကမၣ်လီၤန့ၣ် ပှၤတထံၣ်ညါန့ၣ် ဒီပုၢ်ဝဲၢ် ဟိၣ်ပ့ယၤ ပှၤမၤတၢ်ကစီၣ်သ့ၣ်တဖၣ်ကတၢရၤနၤထံၣ်ညါန့ၣ်နီၤ ပဲာ်ထံနီၤဖးအါထီၣ်ကဒီးဝဲတထံၣ်န့ၣ် ပနာ်နီတမံၤအလီၢ်ဒံး. အဝဲန့ၣ်မ့ၢ်ဝဲဒၣ် ထံရူၢ်ကီၢ်သဲးလၢကီၢ်ကၠီၣ်တဲၣ်ပူၤ အတၢ်အိၣ်သးလၢမုၢ်မဆါတနံၤညါအံၤ ပဆိကမိၣ်န့ၣ် မ့မ့ၢ်လၢယတၢ်ပဲာ်ထံနီၤဖးန့ၣ် ထၣ်စံးန့ၣ် မ့ၢ်တဖီၣ်လီၤစုဒီးဖံထါဘၣ်ဒုး အတိၤဝဲဒၣ်တဖျိဘၣ် တၢ်စိတၢ်ကမီၤတခါအံၤနီၤ. မ့မ့ၢ်ဖီၣ်လီၤစုဒီးဖံထါအ party သၢပျၢၤန့ၣ် မ့ၢ်ဘၣ်လိာ်သးသၢပျၢၤ ဒီးသူၣ်ထီၣ်ပဒိၣ်တဖု ဒီးဒုးကဲဝဲဒၣ်ဖံထါလၢအမ့ၢ်ကီၢ်ခိၣ် ဒီးအဝဲသ့ၣ်န့ၣ် ကဲပဒိၣ်တကပၤဂ့ၤတကပၤဂ့ၤန့ၣ် အဝဲသ့ၣ်န့ၣ် ကလဲၤဘၣ်ဝဲဘျ့ဘျ့ဆှီဆှီ ဒ်သိးပှၤထံဖိကီၢ်ဖိဆၢမုၢ်လၢ်တိာ်ပာ်ဝဲဒၣ်န့ၣ်လီၤ. OK ယၤ အဃိသတးန့ၣ် မ့ၢ်တၢ်ဟူးတၢ်ဂဲၤလၢကီၢ်ကၠီၣ်တဲၣ်ပူၤလၢ တဘၣ်ဃးပှၤဘၣ် နီၢ်ကီၢ်ဒုး တဘၣ်ဆဲးဘၣ်ဃးဒီးပှၤဘၣ်. ဘၣ်ဆၣ်သနာ်က့ ပအိၣ်လၢထံဖိကီၢ်ဖိ တၢ်လုၢ်ဒိၣ်ပှ့ၤဒိၣ်ထီၣ် ညၣ်ဒၢဒီးအပှ့ၤဒိၣ်ထီၣ် သိဒီးအပှ့ၤဒိၣ်ထီၣ် တၢ်အီၣ်တၢ်အီမၤမၣ်ဒီးအပှ့ၤဒိၣ်ထီၣ် ခဲလၢာ်ခဲဆ့အဃိသတးန့ၣ် တဘၣ်ဃးပှၤဘၣ်န့ၣ် ပတဲတသ့ဘၣ် ဒီပုၢ်ဝဲၢ်သ့ၣ်နီၤ. မ့ၢ်သ့မ့ၢ်ဘၣ်န့ၣ် ဟဲ comment မ့ၢ်အါလၢယ video clip ပူၤအံၤ ဒီးယကတဲလီၤက့ၤဒီပုၢ်ဝဲၢ်အတၢ် comment သ့ၣ်တဖၣ် လၢကညီဖိအတၢ်ထံၣ် ပကတဲမးလၢကညီဖိကီၢ်ကၠီၣ်တဲၣ်မ့ၢ်ဂ့ၤ, ကညီဖိလၢကီၢ်လါ လၢကီၢ်သူလ့ၤ လၢကီၢ်ချၢမ့ၢ်ဂ့ၤ အတၢ်ထံၣ်န့ၣ် လၢကီၢ်ကၠီၣ်တဲၣ်အတၢ်အိၣ်သးန့ၣ် မ့ၢ်တၢ်ဒ်လဲၣ်န့ၣ် အဝဲဒၣ်န့ၣ် ယအုၣ်ယသးဒူဒူလၢ ယကကျဲးစၢးတဲထံရူၢ်ကီၢ်သဲးလၢအမ့ၢ်ကီၢ်ကၠီၣ်တဲၣ်ပူၤ ဒီးလၢကီၢ်လါပူၤ မ့ၢ်ကမူးကမၣ်မ့ၢ် တဘၣ်ဒီပုၢ်ဝဲၢ်သးဘၣ်ဒီး ပဃ့ဝံသးစူၤ ခွံလူၤလီၤန့ၣ်လီၤသးနီၤ. ဘၣ်မတၤဒ်လဲၣ် တၢ်မ့ၢ်တၢ်တီန့ၣ် နမ့ၢ်တပာ်ဖျါဘၣ် ပှၤဂၤထံၣ်နတၢ်လၢာ်လံ, ပှၤဂၤထံၣ်နခံခိၣ်တလဲအီၤလၢထးလံ နဲဒၣ်ဃီ နကးဘၢလဲၤကိၣ် နပှၤကလုာ်တဲနတအဲၣ် နထံဖိကီၢ်ဖိတဲနတအဲၣ်, ပှၤကဃၢၤပှၤထံၣ်လၢာ်လံ. အဃိသတးန့ၣ် တၢ်မ့ၢ်တၢ်တီန့ၣ် ကဘၣ်မ့ၢ်တၢ်မ့ၢ်တၢ်တီ, နာ်က့ပတတဲအါနီတမံၤ အမ့ၢ်တၢ်မ့ၢ်တၢ်တီဘၣ်. ဒ်န့ၣ်မ့ၢ်ဒီပုၢ်ဝဲၢ်သ့ၣ်နီၤ. Okay နီၤ, ထူလၢဒိၣ်ယွၤလၢတီကဆိၣ်ဂ့ၤ ဒီးအိၣ်သူၣ်အိၣ်ပှၤဒီပုၢ်ဝဲၢ်ကညီဖိကိးဂၤဒဲး ဒီးဒီပုၢ်ဝဲၢ်လၢအကွၢ်ယတၢ်ကစီၣ်ဒီးဟ့ၣ်ဂံၢ်ဘါယၤသ့ၣ်တဖၣ်နီၤ လၢ ဒ်နိၣ်ဖိခုဆဲနီၤ ဘၣ်ဃးလၢတၢ်ကစီၣ်ဒီးတၢ်ပဲာ်ထံနီၤဖး စံးဘျုးသုတလၢတကၠီအဒိၣ်အါလီၤ. မၤထီၣ်ထီ လဲၤထီၣ်လဲၤထီ ပူၤဒုၣ်ပူၤဒါဆူတၢ်မၤနၢၤအဖီတၢၣ် ပှဲၤဒီးတၢ်ယူးယီၣ်ပာ်ကဲအါ, တၢ်ဘျုး.